မံၤန့ၢ်အဝံကိးဂၤဒဲး, တဂီၤညါဒီး ကလဲၤထီၣ်ကစၢၢ်မ့ၢ်နီၤ, ကစၢၢ်လၢကလဲၤထီၣ်ဒီးကဲဒၣ်ဒွဲစူထဲ, နီၢ်နီၢ်ဒွဲစူထဲဒီးနလဲၤလၢအဝဲကါသ့ၣ်သ့လီၤမ့ၢ်နီၤ, အါဒၣ်တက့ၢ်ပှၤလဲၤထီၣ်လၢအဝဲကါ, ဘျီဒီး သနာ်က့နမ့ၢ်လဲၤလၢကါဒီး နတထံၣ်ဘၣ်တၢ်ဒ်သိးနလဲၤထီၣ်လၢခီၣ် နလဲၤထီၣ်လၢခီၣ်ဘၣ်မ့ၢ်နီၤ. ဘၣ်မနုၤလဲၣ် နမ့ၢ်လဲၤထီၣ်လၢခီၣ်ဒီး မ့ၢ်ကျဲတီလိၤန့ၣ် အိၣ်မနုၤလဲၣ် ကစၢၢ်ကါန့ၣ် မ့ၢ်မနုၤလဲၣ် နထံၣ်ဘၣ်တၢ်အါမ့ၢ်နီၤ. အဃိန့ၣ် အဝဲလဲၤထီၣ်ဒ်သိးမၤ exercise တခီဘျီဒုန့ၣ် နဟးကွၢ်တၢ်သ့ၣ်သ့လီၤမ့ၢ်နီၤ. အဃိန့ၣ် let's go. နမ့ၢ်စးထီၣ်ဟးဒီး ကဘၣ်စးထီၣ်ဟးကျဲဖဲဝၣ်ဖဲဟံးဖၠၣ်အမဲာ်ညါန့ၣ်မ့ၢ်နီၤ. အဝဲဝၣ်ဖဲဟံးဒုးအိၣ်ဖဲ CMU ကၠိအလီၢ်ခံ, ကျဲဒုးပှၤမၤလၢအဝဲ concrete ဘံလၢမံၤမ့ၢ်နီၤ. အဃိန့ၣ် အဂ့ၤကတၢၢ်တၢၢ်လီၤမ့ၢ်နီၤ. ဒုးစးထီၣ်ဟးလံမ့ၢ်နီၤ, အိၣ်လၢတၢ်ဖီလာ်, ကလဲၤထီၣ် ကစးထီၣ်လဲၤထီၣ်လီၤ. ဝၣ်ဖဲဟံးမ့ၢ်တလၢဒ်နကထံၣ်ဝဲဒၣ်အိၣ်လၢပှၤပာ်လီၤကဲအံၤတခါမ့ၢ်နီၤ. ကဲတခါဒ်နမ့ၢ်ဟဲလၢ 8 နၣ်ရံၣ် တချုးဒိဘၣ်ဒ်တဘၣ်နီတမံၤဘၣ်. သနာ်က့ 8 နၣ်ရံၣ်မ့ၢ်တလၢဒီး အဝဲလၢကနုာ်လီၤအဂီၢ်န့ၣ် နကဘၣ်ဟ့ၣ်ဝဲဒၣ်စ့ 20 မ့ၢ်နီၤ. ခဲဒုးတုၤလၢကစၢၢ်လွံၢ်ခီၣ်ထံးလံမ့ၢ်နီၤ, အဝဲအခီၣ်ထံးဒုး ကဘၣ်စးအဝဲဟးထီၣ်ဒီး အဝဲအိၣ်လၢအပၢ်တခါဒ် အဝဲအကဲတခါမ့ၢ်နီၤ. အဃိန့ၣ် ဆၢကတီၢ်ခဲဒုးမူခိၣ်စူၤအခါမ့ၢ်နီၤ, သ့ၣ်ထူၣ်သ့ၣ်ဒုး ဖျါလါဂ့ၤမးမ့ၢ်နီၤ. သနာ်က့တနံၤညါဒုးမူခိၣ်တစူၤဘၣ်, အဃိန့ၣ် ကျဲသ့ၣ်ဒုးတၢ်ကီတၢ်ခဲတအိၣ်ဘၣ်မ့ၢ်နီၤ, ဟးဒုးအစ့ပ့လီၤ, တလိၣ်ကိၢ်လၢအဝဲကလီၤဟံၣ်ခီၣ်ဖံးဘျ့သ့ၣ်ဘၣ်မ့ၢ်နီၤ. ထံဒုးထီၣ်ကစၢၢ်ယဲ ကနၣ်ဒ်က့ၤလီၤလံထံဒုး တဂၤလီၤ. အတကိးအိၣ်လၢတဒုဒ် အကွဲးကီၤလၤဝါလံာ်တခါဒ်ကမၣ်မ့ၢ်နီၤ, ကဘၣ်ကဲ do not litter. ဖဲတၢ်တီလိၤန့ၣ် ကျဲကခွဲးလိာ်သးခံဘိမ့ၢ်နီၤ, နလဲၤတဘိတဘိလၢအဝဲ exercise အဂီၢ်ဒီး ခံဘိလၢာ်န့ၣ် အစ့ပ့လီၤမ့ၢ်နီၤ. သနာ်က့နမ့ၢ်လဲၤလၢဒွဲစူထဲဒီး နကဘၣ်သူဝဲလၢအဝဲဝၣ်ဖးလၢ်အကျဲန့ၣ်မ့ၢ်နီၤ. မ့ၢ်ဟဲဖဲကျဲတီလိၤဒီး အဝဲကထံၣ်လၢဖၠၣ်တဖျၢၣ်မ့ၢ်နီၤ, ဖၠၣ်တဖျၢၣ်အမံၤလၢဝၣ်ဖးလၢ်မ့ၢ်နီၤ. အဝဲ ဖၠၣ်တဖျၢၣ်အဝဲအလဲၢ်မးယဲ ဘျီဒီး နမ့ၢ်ဟဲအိၣ်ဘှံး နမ့ၢ်ဟဲကွၢ်အဝဲ Shuke view သ့ၣ်န့ၣ်မ့ၢ်နီၤ, ဘျီဒီးမ့ၢ်ဟဲဟးတၢ်ဟးလီၢ်သ့ၣ် အဝဲအလီၢ်အိၣ် အဃိန့ၣ် ဂ့ၤဒိၣ်မးမ့ၢ်နီၤ. ဖၠၣ်ကရၢၢ်ဒီးလဲၢ်ဒိၣ်မးအဃိန့ၣ် အိၣ်လၢပှၤဆါတၢ်သ့ၣ်မ့ၢ်နီၤ, နမ့ၢ်လီၤဘဲထီၣ်မ့ၢ်ဘၣ်သးအီၣ်တၢ်တမံၤမံၤဒီး ဟဲကွၢ်ဃုပှဲၤအီၣ်တၢ်သ့မ့ၢ်နီၤ. မ့ၢ်တလၢကွံာ်ဝၣ်ဖးလၢ်ဖၠၣ်အလီၢ်ခံဒီး ကျဲလၢကလဲၤထီၣ်ဒီး အဝဲအထီဒိၣ်မးမ့ၢ်နီၤ. အဃိန့ၣ် မူခိၣ်မ့ၢ်စူၤဒီး ကျဲတဘိဒီး အဝဲကလဲၤထီၣ်အဂီၢ်န့ၣ် အကီကဲး ဘျီဒီးအကဘျ့မ့ၢ်နီၤ. မ့ၢ်ထီၣ်ကပၤအံၤ ဝၣ်ဖးလၢ်ဖၠၣ်ကစၢၢ်တလူၢ်အံၤဘျီဒီး ကထံၣ်ဝဲဒၣ်ကျဲမုၢ်ခိၣ်မ့ၢ်နီၤ. မ့ၢ်ဟဲတုၤလၢကျဲမုၢ်ခိၣ်ဒီး ကထံၣ်ဝဲဒီးထံလီၤဆူတခါမ့ၢ်နီၤ. ဖဲဒုးဟဲသ့စုဟဲသ့ခီၣ်သ့ဒံးဧါ, အဃိန့ၣ် ကမၤခုၣ်လီၤမိၢ်ပှၢ်ဖးဒိၣ်ညါမ့ၢ်နီၤ. ဖဲထံလီၤဆူကပၤဒီး ကျဲဖိဆံးခွဲးလိာ်သးအိၣ်တဘိမ့ၢ်နီၤ. အကအိၣ်လၢ signboard ပျးဝဲလၢ ကျဲလဲၤထီၣ်လၢဒွဲစူထဲမ့ၢ်နီၤ. ဝၣ်ဖးလၢ်ဖၠၣ်တလၢမ့ၢ်တုၤလၢမုၢ်ခိၣ်ဒီး အန့ၢ်ဝဲဒၣ် 2 ကံလိဘျဲၣ် တတဝးန့ၣ်လံမ့ၢ်နီၤ. နမ့ၢ်ထီၣ်ကစၢၢ်န့ၣ် နကြၢးကၢၤဝဲဒၣ်ထံအီၣ် နကြၢးအီထံအါအါမ့ၢ်နီၤ. ဘၣ်မနုၤလဲၣ် နမိၢ်ပှၢ်ပူၤန့ၣ် ထံဟးထီၣ်အါမးမ့ၢ်နီၤ. တၢ်လီၢ်ဒီးကဲဝဲဒၣ်ပှၢ်ကျါ လၢကျဲတီလိၤဒီး နကထံၣ်ဝဲဒၣ် သ့ၣ်ဖးဒိၣ်သ့ၣ်အိၣ်ဝဲဒၣ်ဒီဒူၣ်မ့ၢ်နီၤ. ကျဲတီလိၤဒီး နကထံၣ်ဝဲဒၣ်ကုၤသ့ၣ် တၢ်မုၢ်တၢ်ဘိအဂၤလၢအကစၢ်မဲထီၣ်မ့ၢ်နီၤ. ဘျီဒီးတၢ်ဖိဃၢ်သ့ၣ် တၢ်ဖိဃၢ်ဒီးနဟးဃုကွၢ်မ့ၢ်ကဲဒီး အိၣ်ဝဲဒၣ်ဒီဒူၣ်လီၤမ့ၢ်နီၤ. ဖဲဖဲဒ်ကစၢၢ်ခံလူၢ်တလူၢ်မ့ၢ်နီၤ. ကစၢၢ်ခံလူၢ်တလူၢ်ဒီး အအိၣ်ဝဲ 1 ကံလိဘျဲၣ်ညါမ့ၢ်နီၤ. နမ့ၢ်ထီၣ်ကပၤအံၤ ကစၢၢ်ခံလူၢ်ဒီး နကထံၣ်ဝဲဒၣ်ကျဲမုၢ်ခိၣ်အသီတတီၤ. ကျဲမုၢ်ခိၣ်တခါဒီးအဘူးအီၤလၢဒွဲစူထဲလံမ့ၢ်နီၤ. နမ့ၢ်စဲးဟးကဒါ ประมาณ 5 မံးနံးဒီး အကတုၤကဒါလၢဒွဲစူထဲဖၠၣ်အဖီလာ်လီၤမ့ၢ်နီၤ. ခဲဒုးတုၤလၢအဝဲ ဒွဲစူထဲအဝဲအခီၣ်ထံးလံမ့ၢ်နီၤ. ประมาณ 5 ကံလိဘျဲၣ်စဲး သနာ်က့အတဝံၤဒံးဘၣ် ဘၣ်လဲၤထီၣ်ကဒါ အဝဲဃီသွါဖိ နမ့ၢ်ဘၣ်သးပှ့ၤတကိးဖီ, ဘၣ်သးမၤဘူၣ်အသးတကိးဖီ, လၢနမ့ၢ်လဲၤထီၣ်လၢတၢ်ဖီခိၣ်အဂီၢ် နကမၤဘူၣ်အဂီၢ်ဒီး ဖဲတၢ်ဖီလာ်န့ၣ် ပှၤဆါဝဲအိၣ်မ့ၢ်နီၤ. ခံဖီဒီးအဆါလၢစ့ယိၤန့ၣ် 50, ဃီသွါဖိလၢကလဲၤထီၣ်လၢတၢ်ဖီခိၣ်ဒီး တဲဒၣ်ခဲလၢာ်န့ၣ် အိၣ်ဝဲဒၣ် 306 ခါမ့ၢ်နီၤ. ဘၣ်သ့ၣ်လၢခံပှၤက့ၤဘှီအါထီၣ်ဝဲသ့ၣ် ကအိၣ်သ့မ့ၢ်နီၤ. ခဲတုၤလီၤလၢဒွဲဆူထဲဖၠၣ်ဖီခိၣ်လံမ့ၢ်နီၤ, မ့ၢ်တုၤလၢတၢ်ဖီခိၣ်ဒီး နကွၢ်လီၤအ view ဂ့ၤဒိၣ်မး, နကွၢ်အဝဲတၢ်လီၢ်ခံန့ၣ်ထံၣ်လီၤမ့ၢ်နီၤ, ကဲဒၣ်နထံၣ်လီၤအဝဲဝ့ၢ်ကံၢ်မဲ အဝ့ၢ်ဒီဖျၢၣ်, နမ့ၢ်ကွၢ်လီၤလၢအဝဲတၢ်ဖီခိၣ်ဒီးမ့ၢ်နီၤ, နကထံၣ်ဝဲဒၣ် ကဘီယူၤကွ့သ့ၣ်ဧါ, ကၠိအဝဲ CMU ကၠိသ့ၣ်ဧါ, လၢထံကျိသ့ၣ်န့ၣ် အဝဲဖျါခဲလၢာ်လီၤမ့ၢ်နီၤ, အဝဲဂ့ၤဒိၣ်မးတၢ်လီၢ် ဒွဲဆူထဲမ့ၢ်နီၤ. တနံၤညါဒ်ပှၤအံၤဆိမ့ၢ်နီၤ ဘၣ်က့ၤစံၣ်လီၤကဒါဒီး အဝဲဟဲထီၣ်ဆၢကတီၢ်ဒီး distance ဒီးအိၣ်ဝဲဒၣ် 5 ကံလိမ့ၢ်နီၤ, 5 ကံလိဘျဲၣ်ဘျဲၣ်, ဘျီဒီးဟံးဝဲဒၣ်ဆၢကတီၢ် 2 နၣ်ရံၣ်ဘျဲၣ်ဘျဲၣ်မ့ၢ်နီၤ. အဃိန့ၣ် နမ့ၢ်တဘၣ်သးဟဲထီၣ်လၢကါဘၣ်, နမ့ၢ်ဘၣ်သးဟဲဒ်သိးဟဲထီၣ်ကစၢၢ် အဝဲ train မ့ၢ်နီၤ, မ့ၢ်ဘၣ်သးသူဝဲဒၣ်ကျဲတဘိဒီး ဟဲသ့လီၤမ့ၢ်နီၤ. အဃိန့ၣ် see you, bye.